ယၤ ဒ်သိးဒီး ယကအုၣ်ဘၣ်ယသးလၢယတၢ်လဲၤခီဖျိသ့ၣ်တဖၣ်အဖီခိၣ် လၢမုၢ်ဂီၤဒီးနၣ်ရံၣ်ခဲအံၤန့ၣ်လီၤ. ယမ့ၢ်ကွၢ်က့ၤ လၢယသးသမူဒီစိၤန့ၣ်န့ၣ် ဘၣ်ဃးဒီး တၢ်အုၣ်သးလိၤလိၤန့ၣ်န့ၣ် အခဲအံၤမးန့ၣ် အိၣ်ဝဲဒၣ်လီၤ ခံဘျီဒံးလီၤမ့ၢ်နီၤ. လၢအပူၤကွံာ် အနံၣ် 10 ဘျဲၣ်အခါန့ၣ် ယအုၣ်ဝံသးတဘျီ, ဒီးအခဲအံၤမးန့ၣ် ခံဘျီတဘျီလီၤမ့ၢ်နီၤ. နာ်က့လီၤန့ၣ်န့ၣ် ယမ့ၢ်က့ၤကွၢ်က့ၤန့ၣ်န့ၣ် ဒ်သိးပမ့ၢ်ဘၣ်အုၣ်ပသးန့ၣ် တဘျီတခီၣ်န့ၣ်န့ၣ် ပှၤမ့ၢ်တဲလၢ အုၣ်နသးမ့ၢ်ဘီန့ၣ်န့ၣ် အ့ၣ်လိာ်ဂၤဒ်သိးလၢ ပဘၣ်တဲတၢ်မနုၤ ပတၢ်တဲတအိၣ်ဘၣ်. နာ်က့လီၤန့ၣ် ပမ့ၢ်က့ၤကွၢ်က့ၤ ပတၢ်အိၣ်မူ တသီတသီတသီလၢကစၢ်ယွၤဆှၢတ့ၢ်ပှၤ ဒီးပတၢ်လဲၤခီဖျိအဖီခိၣ်န့ၣ်န့ၣ် ပမ့ၢ်ဘၣ်တဲဟီ ပမ့ၢ်ဘၣ်တဲအသေးစိတ်မ့ၢ်နီၤ ပမ့ၢ်ဘၣ်တဲအသေးစိတ်န့ၣ်န့ၣ် ဒီနံၣ်တၢ်မးန့ၣ်န့ၣ် တမ့ၢ်လၢကကတၢၢ်နီတဘျီ တမ့ၢ်လၢပှၤလၢကနၣ်တကဲဘၣ်မ့ၢ်နီၤ. လၢအန့ၣ်အဖီခိၣ်န့ၣ်န့ၣ် မုၢ်ဂီၤဒီးနၣ်ရံၣ်ခဲအံၤန့ၣ်န့ၣ် ယအဲၣ်ဒိးအုၣ်သး လၢအဘၣ်ဃးဒီးယတၢ်လဲၤခီဖျိဖိတခါ လၢယတၢ်အိၣ်မူအပူၤန့ၣ် ယတလဲၤခီဖျိကွၢ်ဆၢၣ်မဲာ်ဘူးနီတဘျီလၢအကီခဲပသဲးလၢယဂီၢ်မ့ၢ်နီၤ. ဘၣ်သ့ၣ်သ့ၣ် ယတၢ်လဲၤခီဖျိဖိတခါအံၤဒုန့ၣ်န့ၣ် လၢပှၤဂၤအဂီၢ်ဒု ကမ့ၢ်လီၤတၢ်ဆံးဆံးဖိလီၤ. တမ့ၢ်တၢ်နီတမံၤလၢ အကဲထီၣ်ဝဲဒၣ်တၢ်ကီတၢ်ခဲဒီး အကဲထီၣ်ဝဲဒၣ် တၢ်သူၣ်တမုာ်သးတမုာ်ဘၣ်မ့ၢ်နီၤ. နာ်က့လီၤန့ၣ်န့ၣ် ဘၣ်မနုၤအသးလၢယဲယဂီၢ်န့ၣ် ယတူၢ်ဘၣ်ကီထဲအံၤလဲၣ်န့ၣ်န့ၣ် လၢယသးသမူအတၢ်လဲၤပူၤန့ၣ် တၢ်ဒ်အံၤသ့ၣ်တဖၣ်န့ၣ် တလဲၤခီဖျိဘူးနီတဘျီဘၣ်မ့ၢ်နီၤ. အဃိသတးန့ၣ်န့ၣ် ယအဲၣ်ဒိး အုၣ်သးတကးဒံးဘၣ်န့ၣ်န့ၣ် တၢ်လဲၤခီဖျိဝဲအံၤအဖီခိၣ်န့ၣ်န့ၣ် ယပလၢၢ်ဘၣ်ကစၢ်ယွၤတၢ်အဲၣ်တကးဒံးဘၣ်န့ၣ်န့ၣ် ယမၤလိအါထီၣ်ဘၣ်တၢ်အါမးလၢတၢ်ဝဲအံၤအဖီခိၣ်မ့ၢ်နီၤ. အဃိသတးန့ၣ်န့ၣ် ယအဲၣ်ဒိးအုၣ်သး ဒီးယမ့ၢ် တၢ်အုၣ်သးဖိဝဲအံၤဒုန့ၣ်န့ၣ် လၢအပူၤကွံာ်လၢ နံၣ်ထီၣ်မ့ၢ်နီၤ လၢနံၣ်ထီၣ်ပူၤဒုန့ၣ်န့ၣ် လၢယတၢ်ကစီၣ်အပူၤဒုန့ၣ် ပာ်အံၤတစဲးအံၤမ့ၢ်နီၤ ပာ်အံၤတစဲးအံၤ ဘၣ်ဆၣ်သနာ်က့ ယအဲၣ်ဒိးက့ၤတဲက့ၤဆိုတာက လၢဖဲန့ၣ်အကျါန့ၣ်န့ၣ် ယတဲဘၣ်လီၤ အဓိကအချက်ဖိတဘီလီၤမ့ၢ်နီၤ. နာ်က့လီၤန့ၣ် တၢ်လၢယတတဲဘၣ် ဒီးတၢ်လၢယအဲၣ်ဒိး ယပလၢၢ်ဘၣ်တၢ်အဖီခိၣ်န့ၣ် ယအဲၣ်ဒိးတဲအါထီၣ်အိၣ်ပီဒံးအဃိသတးန့ၣ်န့ၣ် ယဃုထၢက့ၤဒီးတၢ်ဂ့ၢ်ဖိတခါအံၤလီၤမ့ၢ်နီၤ. ဒီးယမ့ၢ်က့ၤကွၢ်က့ၤယတၢ်အိၣ်မူန့ၣ်မ့ၢ်နီၤ ထီဘိဒီးထီဘိန့ၣ် ကစၢ်ယွၤန့ၣ်န့ၣ် အဲၣ်ယၤ အဲၣ်ဒုးအဲၣ်ပှၤကိးဂၤဒဲးလီၤမ့ၢ်နီၤ. ဒီးလၢယၤတဂၤအဖီခိၣ်န့ၣ်န့ၣ် ယပလၢၢ်ဘၣ်လၢ အဝဲန့ၣ်အဲၣ်ပသ့ယၤလီၤ. ဒီး လၢအတၢ်မၤစၢၤယၤအဖီခိၣ် အတၢ်ပာ်ဖျါထီၣ်အတၢ်အဲၣ်န့ၣ်န့ၣ် အတၢ်မၤစၢၤယၤမ့ၢ်နီၤ အဝဲန့ၣ်န့ၣ် အတၢ်ရဲၣ်တၢ်ကျဲၤလၢယဂီၢ်န့ၣ်န့ၣ် တဆိပသ့ဟီဘၣ် ဒီးတစဲးခံအီၤနီတဘျီဘၣ်မ့ၢ်နီၤ. ထီဘိဒီးထီဘိန့ၣ် လဲၤဝဲဒၣ်ကွဲးတံၢ်ကွဲးတံၢ်ကွဲးတံၢ်လီၤ. လၢ တမ့ၢ်ထဲလၢနီၢ်ခိတၢ်လိၣ်ဘၣ်ဘၣ်မ့ၢ်နီၤ. တဘျီတခီၣ်န့ၣ်န့ၣ် ပတဲလီၤ ပတၢ်လိၣ်ဘၣ် ပတၢ်လိၣ်ဘၣ်န့ၣ် မ့ၢ်ထဲလၢနီၢ်ခိတၢ်လိၣ်ဘၣ်လီၤ. နာ်က့လီၤန့ၣ် တမ့ၢ်ထဲလၢနီၢ်ခိတၢ်လိၣ်ဘၣ်ဘၣ် လၢယဂီၢ်န့ၣ်န့ၣ် သိးလၢ နီၢ်သးအတၢ်ဒိၣ်ထီၣ်အဂီၢ်မ့ၢ်ဂ့ၤ တကးဒံးဘၣ်န့ၣ် သိးလၢ တၢ်ကူၣ်ဘၣ်ကူၣ်သ့တခီပၤမ့ၢ်နီၤ သိးလၢတၢ်ထီၣ်ကၠိထီၣ်ကီဧါ တၢ်ဝဲအံၤန့ၣ်န့ၣ် ဒ်သိးလၢယၤယဂီၢ်န့ၣ်န့ၣ် ပှၤတဂၤအံၤဒုန့ၣ်န့ၣ် လိၣ်ဝဲဒၣ်လၢကဘၣ်မၤလိအါထီၣ်အံၤ ပှၤတဂၤအံၤန့ၣ်န့ၣ် လိၣ်ဝဲဒၣ်လၢတၢ်တခါအံၤန့ၣ် ကဘၣ်သ့ၣ်ညါအါထီၣ်ဝံၤန့ၣ်န့ၣ် အဝဲဒၣ် ဒုးကွၢ်ဆၢၣ်မဲာ်ယၤတကးဒံးဘၣ်န့ၣ်န့ၣ် ဟ့ၣ်ယၤတၢ်လၢ တၢ်ဆၢကတီၢ်ကွဲးတံၢ်ကွဲးတံၢ်လီၤမ့ၢ်နီၤ. ဒီးအဃိသတးန့ၣ်န့ၣ် တဂီၤညါအံၤဒုန့ၣ်န့ၣ် အဲၣ်ဒိးအုၣ်သးဘၣ်ဃးဒီးယတၢ်လဲၤခီဖျိကီခဲဖိတခါမ့ၢ်နီၤ လၢယဂီၢ် တၢ်လဲၤခီဖျိကီခဲဖိတခါ လၢယလဲၤခီဖျိကွၢ်ဆၢၣ်မဲာ်အီၤ ဒီးယဒိးန့ၢ်ဘၣ် တၢ်မၤလိအါမးတခါဖိမ့ၢ်နီၤ. ဒီးတၢ်လဲၤခီဖျိဖိတခါအံၤဒုန့ၣ်န့ၣ် ကဲထီၣ်အသးလၢအပူၤကွံာ်တနံၣ်မ့ၢ်နီၤ လၢဆၢကတီၢ်ဒ်စမံၤလီၤ လၢ ဖဲလၢကၠိပျၢ်ဆၢကတီၢ်မ့ၢ်နီၤ ဖဲလၢကၠိပျၢ်ဆၢကတီၢ် ဒီးဖဲလၢကၠိပျၢ်ဆၢကတီၢ်န့ၣ်န့ၣ် ယတဲ ကၠိပျၢ် အဃိသတးန့ၣ်န့ၣ် ယဲယၤန့ၣ်န့ၣ် တၢ်ဖံးတၢ်မၤလီၤလီၤဆီဆီတအိၣ်ဘၣ်မ့ၢ်နီၤ. ဒီးယဘၣ်မၤတၢ်မနုၤ ယဆိကမိၣ်လီၤဒုန့ၣ်န့ၣ် ယပာ်လီၤယသး ယကလဲၤမၤလိတၢ်မ့ၢ်နီၤ ယကလဲၤမၤလိတၢ် ယကလဲၤလီၤ intern လၢတၢ်ဆါဟံၣ်တဖျၢၣ်မ့ၢ်နီၤ. ဘၣ်မနုၤန့ၣ်န့ၣ် ယဲယၤန့ၣ်န့ၣ် ယတၢ်သးစဲအိၣ်လၢ counseling တခီပၤမ့ၢ်နီၤ. ဒီးလၢ ပမ့ၢ်တဲလၢလံာ်လဲၢ်တခီပၤဒုန့ၣ် စးဒွဲအီၤန့ၣ် မၤသးပသ့ၣ်ညါအီၤလံ. နာ်က့လီၤန့ၣ်န့ၣ် လၢလဲၤတွ့ၣ်တခီပၤန့ၣ် မ့ၢ်တၢ်လီၤဆီသးအိၣ်ဒ်လဲၣ်မ့ၢ်နီၤ. လၢတၢ်ဆါဟံၣ်တခီပၤန့ၣ်န့ၣ် ဒ်သိးတၢ်ကဟုကယာ်ဝဲဒၣ်ပှၤဆူးပှၤဆါသ့ၣ်တဖၣ်န့ၣ်န့ၣ် မ့ၢ်ပှၤမၤဒ်လဲၣ်မ့ၢ်နီၤ. ဒီးတၢ်လဲၤခီဖျိန့ၣ် မၤသးအတၢ်လီၤဆီန့ၣ် မၤသးဒ်လဲၣ်န့ၣ် ယအဲၣ်ဒိးသ့ၣ်ညါမ့ၢ်နီၤ. ယအဲၣ်ဒိးသ့ၣ်ညါအဃိသတးန့ၣ်န့ၣ် ယလဲၤဃ့ဝဲဒၣ်တၢ်ပျဲလၢပှၤဘၣ်မူဘၣ်ဒါ အဘီန့ၣ်န့ၣ် သရၣ်သရၣ်မုၣ်သ့ၣ်တဖၣ်ဝဲန့ၣ် လၢတၢ်သူၣ်ခုသးခုအပူၤန့ၣ်န့ၣ် တူၢ်လိာ်သ့ဝဲဝဲနီၤ, တူၢ်လိာ်သ့ယၤလီၤဒုန့ၣ်န့ၣ် ဆၢကတီၢ်ဘၣ်ဝဲန့ၣ် ပလဲၤ, ယလဲၤဝဲဒုန့ၣ် ဖဲန့ၣ်န့ၣ် ပလဲၤမၤလိတၢ်အီၤန့ၣ်န့ၣ် ပလဲၤမၤလိသကိးဝဲဒၣ် ပဒီသကိးဖိအိၣ်ခံဂၤ, ပဒီသကိးဖိအိၣ်ခံဂၤ ဘီဒုန့ၣ် သရၣ်လၢ ကွၢ်ထွဲပှၤဝဲနီၤ, ပ supervisor န့ၣ် အိၣ်ဝဲဒၣ်တဂၤဝဲနီၤ, သရၣ်လၢမၤတၢ်လၢတၢ်ဆါဟံၣ်ဖဲန့ၣ်န့ၣ်န့ၣ် အိၣ်တဂၤ, ဒီးပမၤသကိးတၢ်သၢဂၤဝဲနီၤ. ဒီးလၢပမၤတၢ်ဖဲအံၤအီၤန့ၣ် ပမူပဒါန့ၣ်အိၣ်တၢ်မနုၤန့ၣ်န့ၣ် ဝဲဝဲန့ၣ်န့ၣ် တနံၤဒီးတနံၤန့ၣ် ဒ်ပမ့ၢ်ပှၤသ့ၣ်တဖၣ်လၢသူၣ်ဂ့ၤသးကျိၤဝဲနီၤ, ဘၣ်ဟ့ၣ်ဂံၢ်ဘါဝဲဒၣ် ပှၤဆူးပှၤဆါသ့ၣ်တဖၣ်အသိးန့ၣ်န့ၣ် ပှၤန့ၣ်န့ၣ် ဆၢကတီၢ်မ့ၢ်ဘၣ်န့ၣ်န့ၣ် ပလဲၤအိၣ်သကိးဝဲဆါ, အဘီန့ၣ်န့ၣ် ပကလဲၤကတိၤတၢ်ဒီးအီၤဘၣ်နီၤ, ပသံကွၢ်သံဒီးအီၤ နဟဲဖဲလဲၣ်, အခဲအံၤ နဟဲကူစါတၢ်မနုၤလဲၣ်, အံၤနစၢ်မံဖိပကျါဝဲနီၤ, အခဲအံၤအီၤ နသးဖိမၤသးလဲၣ်, နအိၣ်ဆူၣ်ထီၣ်ယၤ, အံၤနစၢ်မံ, နဘၣ်ကူစါသးဒ်လဲၣ် စၢ်မံဖိလဲၣ်, အံၤနစၢ်မံပသံကွၢ်အီၤ, အဘီန့ၣ်န့ၣ် တၢ်ထုကဖၣ်အဂ့ၢ် အံၤနစၢ်မံဝဲနီၤ, ပဃံဘါထုကဖၣ်န့ၣ်လၢအဝဲသ့ၣ်တဖၣ်အဂီၢ် ပဟ့ၣ်ဂံၢ်ဟ့ၣ်ဘါအီၤ, ပစံးကတိၤတၢ်ဒီးအဝဲသ့ၣ်တဖၣ် ဒီး တချုးလၢပကတိၤတၢ်ဝဲနီၤ, ပကတိၤတၢ်ဒီးအဝဲသ့ၣ်ဝံၤလီၤဒုန့ၣ် ပဃ့တၢ်ပျဲနီၤ, တမ့ၢ်လၢ တနီၤနီၤဟီန့ၣ်န့ၣ် ဘၣ်မနုၤနီၤ ဝဲဆါန့ၣ်န့ၣ် ဟဲအကလုာ်ကလုာ်ဘၣ်နီၤ, တနီၤနီၤန့ၣ်န့ၣ် အဝဲ ကလုာ်တဒ်သိးအိၣ်, ဒီးဒုန့ၣ် တၢ်စူၢ်တၢ်နာ်တဒ်သိးလၢအိၣ် အဃိသတးန့ၣ်န့ၣ် တချုးလၢပဃံဘါထုကဖၣ်တၢ်လၢအဂီၢ်န့ၣ်န့ၣ် ပဃ့တၢ်ပျဲဝဲနီၤ, ပဃ့တၢ်ပျဲလၢ ဝဲဝဲဒုန့ၣ်န့ၣ် ပမ့ၢ်ဝဲဒၣ် ပှၤမၤတၢ်လၢတၢ်ဆါဟံၣ်ဖဲအံၤ, ဒီးပဃ့ဘါထုကဖၣ်န့ၣ်လၢ ပှၤဆူးပှၤဆါသ့ၣ်တဖၣ်အဂီၢ် ဖးအိၣ်သကံၢ်အိၣ်သကိးဘၣ်နီၤ, ဒီးပမ့ၢ်အဲၣ်ဒိးဃ့ဘါထုကဖၣ်တၢ်သ့ဧါ ဟ့ၣ်တၢ်ပျဲဧါ အံၤန့ၣ် ပဃ့တၢ်ပျဲလၢညါဘၣ်နီၤ, ဘၣ်အဝဲသ့ၣ်မ့ၢ်တဲလၢမ့ၢ်အသ့လီၤန့ၣ်န့ၣ်မးန့ၣ် ပဃ့ဘါထုကဖၣ်န့ၣ်လၢအဂီၢ်ဘၣ်နီၤ, ဘၣ်မနုၤစ့ၢ် အဝဲတနီၤနီၤန့ၣ်န့ၣ် ကဲထီၣ်ဝဲဒၣ်တၢ်သးဘၣ်တံာ်တာ်လၢအဝဲသ့ၣ်တဖၣ်အဂီၢ်သ့ဘၣ်နီၤ, အဃိသတးန့ၣ်န့ၣ် ပတဲပဃ့တၢ်ပျဲမ့ၢ်မး ပဃ့ဘါထုကဖၣ်လီၤ. ဒီးလၢပသကိး ပလဲၤမၤတၢ်ဖဲန့ၣ်န့ၣ် ပလဲၤလီၤ intern အကျါန့ၣ်န့ၣ် ယသကိးနီၤ, ယသကိးတဂၤစရီန့ၣ်န့ၣ် လၢသီခါန့ၣ်န့ၣ် အဝဲန့ၣ်န့ၣ် လၢတနွံအပူၤန့ၣ်န့ၣ် အဝဲဒၣ်လီၤဝဲဒၣ်လၢသၢသီလီၤဘၣ်နီၤ, အဝဲခံသီဒုန့ၣ်န့ၣ် တဲသးကအိၣ်ဘှံးဘၣ်နီၤ, အဝဲလၢကဘၣ်လီၤဝဲဒၣ်အသီယံာ်အဃိသတးန့ၣ် တၢ်ဘၣ်ဟဲအသီယံာ်အဃိသတးန့ၣ်န့ၣ် သးကလီၤလီၤသၢသီလီၤဘၣ်နီၤ, အန့ၣ်ခံသီဒုန့ၣ် အဝဲအိၣ်ဘှံး, ဒီးဘၣ်တနံၤန့ၣ်န့ၣ်ဘၣ်နီၤ, ဘၣ်တနံၤ လၢအဝဲတဟဲအသီဘၣ်နီၤ, အဝဲတဟဲအသီ ညၣ်နုာ်ဒုပလဲၤသကိးခံဂၤန့ၣ်နီၤ, လီၤဒုအဝဲတဟဲအသီဘၣ်ဒုန့ၣ် ယလဲၤလၢတၢ်ဆါဟံၣ်ဘၣ် လၢတၢ်ဆါဟံၣ်အဝ့ၢ်ဘါဘၣ်နီၤ, တၢ်ဆါဟံၣ်အဝ့ၢ်ဘါန့ၣ် ယထံၣ်ပှၤလၢယသ့ၣ်ညါအီၤ, ပှၤဟံၣ်နီၢ်စဲးဝဲတဲ နဟဲမၤတၢ်မနုၤ နဟဲပျးမတၤလဲၣ်ဘၣ်နီၤ, ဘၣ်အဝဲတဲ အိ သးဟဲပျးသးပူၤဒ့မူဒီး အိ ယတမ့ၢ်ဧါ မ့ၢ်တဲဒု ယကဟဲအိၣ်ကိးသူခဲကၢၢ်ဘၣ်နီၤ, ဒီးမုၢ်ဆါခီဘၣ်လၢဘၣ်ဘၣ်ဒုန့ၣ် ယလဲၤလီၤဘၣ်နီၤ, ယတဲယသရၣ်လၢ န့ၣ်ဘၣ်နီၤ ယထံၣ်ပှၤလၢယသ့ၣ်ညါအီၤတဂၤဧၢ, အဝဲဒုယကလဲၤအိၣ်သကိး နကလဲၤပိာ်ခံဒီးဘၣ်တဲအီၤ, ဒီးပှၤလၢနသ့ၣ်ညါဒု နကစၢ်နလဲၤလီၤတဂၤလီၤန့ၣ်နီၤ, မ့တမ့ၢ်န့ၣ် ယမ့ၢ်လဲၤပိာ်နခံဟီဒီး ကကဲတၢ်တံာ်တာ်ဒီးသုကတိၤတၢ်န့ၣ်မၤသး တလိၣ်လၢဘၣ်ဘၣ်နီၤ, အဃိသတးန့ၣ်န့ၣ် ဘၣ်ယလဲၤတဂၤလီၤ, ယလဲၤတဂၤဘၣ် ယလဲၤလီၤ ယကွၢ်ဃူပသံအီၤ, ယတထံၣ်ဘၣ်, ယတထံၣ်လီၤဒု ယကွၢ်ကွၢ်ကွၢ်ဝဲဆါလီၤဘၣ်တဲ တလီၤဆီဘၣ်လိာ်တနံၤညါအံၤနာ်က့လီၤ, ပတဟဲဘါဘၣ်ဒ်န့ၣ် တၢ်လီၢ်ဖဲအံၤတၢ်ဒံးဘၣ်ဘၣ်နီၤ, ဝဲဆါလၢဖဲကျါန့ၣ် ပတဟဲဘါဘၣ်န့ၣ် ဒ်အီၤတၢ်ဒံးဘၣ်, အဃိသတးန့ၣ်န့ၣ်ဘၣ် ယပာ်လီၤယသးလၢ ယကဃ့ဘါထုကဖၣ်န့ၣ်လၢအဝဲသ့ၣ်တဖၣ်အဂီၢ်ဘၣ်နီၤ, ဒီး ဖဲန့ၣ်န့ၣ် ယလဲၤလၢအဖံတဂၤအိၣ်ဘၣ်နီၤ, ဒီးအဖံတဂၤန့ၣ်မံနီၤဘၣ်, ယတဲအဖံ, နအိၣ်မၤသးလဲၣ် နအိၣ်ဆူၣ်ထီၣ်လံဧါဘၣ်နီၤ, နအိၣ်ကိးညါထီၣ်လံဧါဘၣ်, ဘၣ်ဒီးအဝဲတဲသးအိၣ်ဒုကိးညါထီၣ်လံဘၣ်နီၤ, ဘၣ် အဝဲ အဖံဝဲန့ၣ်န့ၣ်ဘၣ်နီၤ, အဝဲန့ၣ်လၢညါခီ လၢပဟဲသၢဂၤဘၣ်နီၤ, ပလဲၤသၢဂၤဆၢကတီၢ်န့ၣ်န့ၣ် ပဃ့ဘါထုကဖၣ်လၢအဂီၢ်ဘၣ်နီၤ, ပဃ့ဘါထုကဖၣ်လၢအဂီၢ် ဒီးဟံၣ်ဖိဃီဖိကျါလဲၤအိၣ်ဘၣ်နီၤ, ဖဲန့ၣ်အခါန့ၣ်တဘၣ်နီတမံၤဘၣ်, အဝဲသ့ၣ် ဟ့ၣ်ဝဲတၢ်ပျဲလီၤဘၣ်နီၤ, အဃိသတးန့ၣ် ပဃ့ဘါထုကဖၣ်လီၤဘၣ်နီၤ, ဒီးဖဲန့ၣ်န့ၣ် ယလဲၤတဂၤဆၢကတီၢ်ဒီးအဖံနာ်က့အိၣ်လီၤတဂၤလီၤ, ဘၣ်ဒု ယတဲနအိၣ်ဆူၣ်ချ့ထီၣ်ယၤ မၤသးလဲၣ် ဘၣ်နီၤ, ဘၣ်တဲ သးကဘၣ်နုာ်လီၤ တၢ်ကွဲးတၢ်ကါခီမ့ၢ်စ့ၢ်ကီးဘၣ်နီၤ, အဃိသတးန့ၣ် ဘၣ်ယတဲအီၤ မ့ၢ်တဲဒ်န့ၣ်န့ၣ် ယကဃ့ဘါထုကဖၣ်လၢနဂီၢ်ဘၣ်နီၤ, ဒီးအဖံန့ၣ်တဲအ့မ့ၢ်န့ၣ် အသ့လီၤဘၣ်နီၤ, ဘၣ်ဒု ယဃ့ဘါထုကဖၣ်လၢအဂီၢ်, ယဃ့ဘါထုကဖၣ်လၢအဂီၢ်ဘၣ်ဒု တချုးလၢ တၢ်ထုကဖၣ်ဝံၤဘၣ်နီၤ, ဖဲန့ၣ်အခါန့ၣ် အဝဲအိၣ်လီၤတဂၤလီၤ, ဘၣ်ယသံကွၢ်အီၤလၢ နဟံၣ်ဖိဃီဖိဘၣ်နီၤ, တဲဒၣ်အလဲၤအီၣ်မ့ၤဘၣ်နီၤ, ဒီးယဃ့ဘါထုကဖၣ်လၢအဂီၢ် တချုးအဝံၤဘၣ်ဒုန့ၣ် အဖိမုၣ်ဟဲက့ၤတုၤ, ဖိမုၣ်ဟဲက့ၤတုၤဘၣ်ဒုန့ၣ် ယမၤအမ့ၢ်လီၤဘၣ်နီၤ, ဘၣ် ယအိးထီၣ်ယမဲာ်ဘၣ် ယသးနီၢ်ဆၢဘၣ် ယဟ့ၣ်ဆူနာ်က့လီၤ မ့ၢ်တကွၢ်ယၤနီတစဲး, ပှၤပတဲအမဲာ်တၢ်တခါန့ၣ် လီၤစဲဘီဂၤ တၢ်ထီၣ်ပာ်တဲယၤလၢတၢ်မနုၤအဆၢကတီၢ်ဂၤလၢမၤတသ့ၣ်ညါဘီ ပှၤဟ့ၣ်သံပတ့ၢ်မဲာ် ပသူၣ်ဒိၣ်သးဖျိးပတဲန့ၣ် ယမံဘၣ်နီၤ. ဘီန့ၣ် ယတၢ်ခါန့ၣ် လီၤပသံဒ်လဲၣ်မး ယတသ့ၣ်ညါ, ယဒိးဟီၣ်ပသ့နာ်က့လီၤ ဝဲယတၢ်ခါန့ၣ် ယဘၣ်ထဲကးပသ့ဘၣ်နီၤ. ဘၣ်မနုၤန့ၣ်န့ၣ်လၢဝဲမဲာ်ညါဒီးပဟီၣ်ဒီးတဂ့ၤအီၤဘၣ်, ပမဲာ်လီၤစဲအီၤဒီးတဂ့ၤအီၤဘၣ်, ပပာ်ဖျါပတၢ်သးတမုာ်လၢတဂ့ၤအီၤဘၣ်နီၤ. ယမဲာ်အီၤနပူၤဒၣ်လၢလီၤစဲဒီးစိဒီးလံ ယဘၣ်ထဲကးပသ့, ဒ်သိးယတၢ်သးတမုာ်ခါ ယသုတဖျါအဂီၢ်န့ၣ် ဟိ ယဘၣ်ကိးဃာ်ပသ့ ယမ့ၢ် ယဘၣ်ထိၣ်ပျီဃာ်ပသ့ယမဲာ်, ယဘၣ်တဲဃာ်ပသ့ယမဲာ်ဘၣ်နီၤ, ယဘၣ်ပာ်မၤဃာ်ပသ့ယမဲာ်, ဟိ ယဘၣ်ကိးဃာ်ပသ့, ယတၢ်သးအုး ယတၢ်သးတမုာ်ခါအံၤဘၣ်နီၤ. အဘီ ယလဲၤဒီးလၢအဝဲအကပၤ ယလဲၤဒီးလၢအကပၤ ဒ့မုၣ်ဖိတဂၤဘၣ်နီၤ, အဝဲဒုးကွဲးဃာ်သးဝံၣ်တီတီလီၤ. ကွဲးဃာ်သးဝံၣ်တီတီ အဝဲဒုး ယလဲၤကတိၤတၢ်ဒီး အဝဲဒုးန့ၣ်ညီနုၢ် ပဘါသကိးတၢ်လီၤ, ပသ့ၣ်ညါလီၤလီၤ ပတၢ် ပကတဲလဲၣ် ယံာ်ယံာ်နံၤနံၤလီၤနီၤ. လီၤဒုး ယလဲၤဘီဒုး ယတဲဒ့မုၣ်နအိၣ်ကိးညါလီၤယၤဘၣ်နီၤ, ယတၢ်အိၣ်ကိးညါအံၤဒီး တၢ်ကွဲးဒုးဝံၤလံဘၣ်နီၤ, ယတဲအိၣ်တၢ်ဆိၣ်ဂ့ၤလီၤဘၣ်နီၤ. ဘီဒုး ယကဃ့ဘါထုကဖၣ်န့ၣ်လၢနဂီၢ်ဘၣ်နီၤ, ပတဟဲဘၣ်လၢတသီခံသီအံၤစိၤလီၤ. ယတဲ ဘီ တဲဒၣ်မ့ၢ်ဒီး အိၣ်တၢ်တၢ်ဘၣ်ဂဲၤဆၢထၢၣ် ယတဲ အ့ တလိၣ်ဘၣ်တလိၣ်ဘၣ်, မံနီၤဘၣ်နီၤ, ဘၣ်မနုၤစ့ၢ်နကွဲးဃာ်နသးဝံၣ်တီတီလီၤအဃိသတးန့ၣ် မံနီၤဟီတလိၣ်ဘၣ်လီၤ, အိၣ်သတးသတးလီၤဘၣ်နီၤ, ပသ့ၣ်ညါလီၤ. ယကဃ့ဘါထုကဖၣ်လၢနဂီၢ်ဒ်ယါမံလီၤဘၣ်နီၤ. ဘီ မ့ၢ်က အဖံတဂၤအပိာ်မုၣ်န့ၣ် ကွၢ်ပသ့ ဟ့ၣ်သံပသ့ဘီတၢ် တလိၣ်နဆ့ၣ်နီၤဘၣ်ဒီး နကွဲးဃာ်နသးဝံၣ်တီတီလီၤခဲလီၤဒီး အကစၢ်မ့ၢ်အဲၣ်ဒိးဘါထုကဖၣ်န့ၣ် ကဘါထုကဖၣ်မ့ၢ်စ့ၢ် တဘၣ်သုပာ်အီၤလၢနခိၣ်နူာ်ပူၤတဂ့ၤ, အိၣ်ဒၣ်နတၢ်ဒီး တဘၣ်သုထၢနုာ်လၢနခိၣ်နူာ်, ဟ့ၣ် ယတၢ်တခါန့ၣ် လီၤအါထီၣ်ပသ့ဘီ, ယထဲဂၤပသ့ယတၢ်တခါန့ၣ် အံၤမ့ၢ်ထံသးကီလီၤတံၢ်အီၤ, နာ်က့လီၤ တလိၣ်ဘၣ်, ယပာ်ခုၣ်ဃာ်ပသ့ယတၢ်ဘၣ်နီၤ, နာ်က့လီၤ ယတၢ်န့ၣ်ဘၣ်တၢ် ဘီဒုး ယတဲန့ၣ် ယဘါထုကဖၣ်ဒီးမ့ၢ်ဘၣ်ကတၢၢ်လံဧါ, နာ်က့လီၤ ယကၠိစါဘၣ်နီၤ, ယကၠိစါဘါထုကဖၣ်ပသ့လီၤ, မ့ၢ်ယဘါထုကဖၣ်တခါန့ၣ်မ့ၢ် လဲၤတုၤဖဲလဲၣ်မး ယတသ့ၣ်ညါ, နာ်က့ ယကၠိစါမၤကတၢၢ်ပသ့အီၤဘၣ်နီၤ, ယကၠိစါမၤကတၢၢ်ပသ့အီၤလီၤ, ဘီ ယတၢ်ခါန့ၣ် ယထဲဂၤပသ့ ဒီးယမ့ၢ်သုတလီၤအဂီၢ်ဘၣ်နီၤ, ဘီန့ၣ် ယပာ်မၤပသ့သးဘီ ယကက့ၤတဘျီဃီအဂီၢ်ဒီး အဆံးတပျ့ၤအီၤဘၣ်, ဘီဒုး ယလဲၤအဒီးလၢပှၤဆါအသီတဂၤအအိၣ်ဘၣ်နီၤ, ယလဲၤအဒီးလၢပှၤဆါအသီတဂၤအအိၣ်လီၤဒုးန့ၣ် ယလဲၤကွၢ်ဘၣ်နီၤ, အဝဲဒုးန့ၣ် မၤသးအတၢ်ဆါဒုးမၤသးအလၢဒိၣ်တစဲး, အလၢဒိၣ်တစဲးဘျီ ယလဲၤကွၢ်ဘၣ်ဒုးန့ၣ် အိ ယလဲၤကွၢ်ဘၣ်န့ၣ် ဘၣ်လၢ ပှၤတမှံၤကျါဒုးရၤတစဲး, အပှၤတမှံၤကျါရၤတစဲးစိၤဒီး ဒီးပှၤတမှံၤကျါမ့ၢ်ရၤဒိၣ်ဘၣ်ဒိၣ်ဒုးန့ၣ်န့ၣ် လၢတၢ်နၢ်ပၢၢ်ပူၤဝဲဒုး ပတလဲၤအီၤလၢၤဘၣ်ဘၣ်နီၤ, ပတလဲၤလၢၤဘၣ် ပဟ့ၣ်တၢ်ပျဲလၢအဝဲသ့ၣ်အကစၢ်ဒၣ်ဝဲကအိၣ်သကိးလီၤအသးဘၣ်နီၤ, ဘၣ်ဒုးန့ၣ် ယလဲၤဆါကွၢ်တဘျီဘၣ် ယဟဲက့ၤ ပှၤတမှံၤရၤစိၤဒီး ယဟဲက့ၤ, ယဟဲက့ၤဝဲဒုးဖဲန့ၣ်န့ၣ် အဝဲသ့ၣ် လၢမ့ၢ်က အဖံတဂၤန့ၣ် အဖံတဂၤန့ၣ် အကဒံၣ်ဒီးမ့ၢ်က ဒ့မုၣ်ဖိတဂၤန့ၣ် အကဒံၣ်န့ၣ် မၤသး အိၣ်လၢအမဲာ်ညါတစဲးဘျီဒုး ပဘၣ်ဟဲက့ၤခီပတာ်ဘၣ်နီၤ, ပဘၣ်ဟဲက့ၤခီဝဲဒၣ်အဝဲသ့ၣ်အကဒံၣ်မးလီၤဒုး, ယဟဲက့ၤ ယဟဲက့ၤလီၤဒုး ယဟဲက့ၤလၢ ရှောက်လမ်း ကန့ၣ်လီၤ, မ့ၢ်ကဒ့မုၣ်ဖိတဂၤန့ၣ်အမိၢ်ဘၣ်နီၤ, ဒ့မုၣ်ဖိတဂၤန့ၣ်အမိၢ်ဘၣ်ဟဲလၢယိာ်ဘၣ်ဒုး ဟ့ၣ်ပသ့အတၢ်မၤဘူၣ်န့ၣ်, ဟ့ၣ်တဲဝံသးစူၤလီၤ ဝံသးစူၤလီၤ ယထံၣ်ဘၣ်ဘၣ်နီၤ, ဘၣ်မနုၤန့ၣ် သုတၢ်ကီတၢ်ခဲ သုဟဲထီၣ်တၢ်ဆါဟံၣ် ဝၤထီၣ်တၢ်ဆါဟံၣ် ပသ့ၣ်ညါလီၤ, အိၣ်ကျိၣ်လၢာ်စ့လၢာ်ပသ့ပီဘၣ်နီၤ ပသ့ၣ်ညါလီၤ, အဃိသတးန့ၣ် တၢ်လၢာ်ပီ, အဃိသတးန့ၣ် ဝံသးစူၤလီၤ ပတဆံတၢ်မၤဘူၣ်ဘၣ်ဘၣ်နီၤ, အအံၤန့ၣ်န့ၣ် အိၣ်လီၤ ပဟးအိၣ်သကိးဒီး ပဟ့ၣ်ဂံၢ်ဘါဒီး ပဃ့ဘါထုကဖၣ်လၢသုဂီၢ်လီၤဘၣ်နီၤ, ပနၢ်ပၢၢ်သုတၢ်လၢာ်ဘူၣ်လၢာ်စ့ ပနၢ်ပၢၢ် သုတၢ်ကီတၢ်ခဲဘၣ်နီၤ, ဝံသးစူၤ ပတဆံဘၣ်ဘၣ်နီၤ, ဘၣ်ဒုး ယကဟ့ၣ်အီၤတဲနီၤမး ယကဟ့ၣ်အီၤတဲဘၣ်ဒုး ယဟဲက့ၤ ယဟဲက့ၤဘၣ်ဒုး အဝဲန့ၣ်က့ၤတုၤလၢ အကတ့ၢ်နီၤမး က့ၤတုၤလၢအကတ့ၢ်လၢခီၣ်ဒီးဖဲန့ၣ်ဘၣ်ဒုး မ့ၢ်က အဖံတဂၤအဖိမုၣ်န့ၣ်တဲ အတဆံဝဲဒၣ်, အတဆံတၢ်မၤ အတဆံ တဲဒုးတၢ်မၤဘူၣ်ဒုးတမ့ၢ်ဘၣ်ဃီ တၢ်အတဆံဝဲဒၣ်, ကွံာ်ဘၣ်ကွၢ်ပသ့လၢမဲာ်ဟံးသံ ယထံၣ်ဒုးယထံၣ်ဆိမး တၢ်က့ၤဒီး ဒ်ယၤမ့ၢ်တၢ်လံ, အဘၣ်ယကွၢ်မးတဘူၣ်ကဲဆီလဲၣ်န့ၣ်, ကွံာ်ဘၣ် ယဘၣ်ယထဲလၢညီမဲာ်ညါကဲထီၣ်တၢ်ဆါဟံၣ်စီ ပသ့ၣ်ညါလၢညီရၤထူၣ်န့ၣ်, ဘၣ်ယဘၣ်ထဲလၢယကဟီၣ်ဘၣ်လၢညီမဲာ်ညါဘၣ်, ကွံာ်ယဟဲက့ၤဃ့ၢ်ထီၣ်ပသ့ချ့ချ့ချ့, ယဟဲက့ၤထီၣ်ပသ့ဝဲယမဲာ်သးနာ်က့လီၤ တၢ်ကဲထီၣ်သရၣ်မုၣ်ဖိကျါလၢအိၣ်ဒီးသ့ၣ်ညါဝဲစရီလံ, ပပာ်ပာ်မဲာ် အူသပြီၣ်ဒ်န့ၣ်ဒီးစံးတပျ့ၤအီၤဘၣ်, ဘၣ်ဒုး ပပာ်ပာ်ပာ်သ့ပမဲာ်ဘၣ် ယဆၢပတဲညီဒ်သိးယသုတထံၣ်အီၤညီဂီၢ် ဖဲက့ၤဃ့ၢ်ထီၣ်သ့ လၢပအိၣ်မတၤလဲၣ် ပယိကဲဘၣ်နီၤ, ပယဲက့ၤထီၣ်တုၤလၢတုၤဘၣ် ပယကိးမးတလၢအဟီၣ်ပသ့ ယစ့ၢ်နီၤဟီၣ်ကသ့, အဘၣ်သရၣ်လၢ အကွၢ်ထွဲဝဲဘၣ်နီၤ, သရၣ်လၢအကွၢ်ထွဲဝဲ ဒီးသရၣ်လၢအိၣ်ဖဲန့ၣ်ကွၢ်ဘၣ် ဟ့ၣ် ဖုသံပျီၢ်ဂီၤဘၣ်တၢ် ဟ့ၣ်န့ၣ်လဲၤပလီၢ်, ဒီးနဟဲက့ၤထံၣ်ဒီးမတၤလီၤ ဖုသံပျီၢ်ဂီၤ ဖဲန့ၣ်အခါဒုးန့ၣ် ယသးခါန့ၣ် တမူပသံတုၤဒၣ်လဲာ်န့ၣ် ယတၢ်ကတိၤန့ၣ်မၤတထွါလီၤလၢဘၣ်နီၤ, အဒိန့ၣ်န့ၣ် လၢဖဲန့ၣ်ဆၢကတီၢ်ဒီး ဝဲန့ၣ်မ့ၢ်တဲယၤလၢအူန့ၣ်သးမးန့ၣ် အူလီၤယခဲဟီၣ်ဟီၣ်ဟီၣ်ဒီး ယကက့ၤလီၤလီၤဘၣ်နီၤ, တမ့ၢ်လၢယတၢ်ကတိၤဒံးတၢ်မူကထွဲဒီးဘၣ်ဝဲနီၤ. နာ်က့လီၤန့ၣ် အခဲအံၤန့ၣ်န့ၣ် ခီဖျိတၢ်လဲၤခီဖျိတခါန့ၣ်မၤသး အစၢၤဒုးယံၤဒီးအံၤ, ဒီးခီဖျိလၢယဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါအံၤလၢအဃိသတးန့ၣ် ယတဲထီၣ်ဖျဲးန့ၢ်က့ၤလီၤဝဲနီၤ. ဒီးဖဲန့ၣ်အခါဒုန့ၣ်န့ၣ် ယဟီၣ်ဟီၣ်ဒီဟါညါ, ယဟီၣ်ဒီဟါလီၤဒီတဟါန့ၣ်န့ၣ် ပတလဲၤလၢတၢ်နီတပူၤလၢၤဘၣ်. အနီၢ်နီၢ်န့ၣ် ပဘၣ်လဲၤဃ့ဘါထုကဖၣ်န့ၣ်လၢဝါဆါ ပဘၣ်လဲၤလၢဝါဆါအိၣ်ဒံးဘၣ်နာ်က့, ယဟီၣ်ထဲလီၤလၢယဟီၣ်ဟီၣ်ဘျီဒု ယသရၣ်န့ၣ်က့ၤကွၢ်လီၤယၤဒ်န့ၣ် စၢမံၤဘၣ် အဝဲန့ၣ်က့လၢတလဲၤလၢၤဘၣ်. ဘျီ ဟါခီလီၤတုၤလၢ ရူပျၢ်, ရူပျၢ်ဘျီ ယတဲယသးက့ၤအီၤနီၤ, ပအိၣ်မးဒုန့ၣ်န့ၣ် အဆိဖဲန့ၣ်န့ၣ် ပလဲၤဃ့ဘါထုကဖၣ်န့ၣ်လၢ ပှၤမၤတၢ်ဖိတကျါအဂီၢ်တတီၤဒံးဘၣ်နီၤ. နာ်က့လီၤ ယတဲ ယသးက့ၤအီၤ, ယဟးတကဲလၢၤ, မ်တၢ်အ့န့ၣ်မ့ၢ်ဒီး က့ၤအီၤန့ၣ် အဘီယက့ၤ, ယဟဲက့ၤ, ယဟဲက့ၤလၢအဆၣ်ဘီဒု, ယဟီၣ်လီၤ, ယဟီၣ်န့ၣ်တကတၢၢ်ဘၣ်, ဒီးတနၤညါန့ၣ်ယဟီၣ်, အဘီဒုန့ၣ် ယကတိၤတၢ်တထီၣ်ဖျဲးဘၣ်န့ၣ်, အဘီယဲယၤန့ၣ် ယဆံးဖိအိၣ်တခါ, ယဆံးဖိအိၣ်တခါလၢလၢ အီၣ်မၤသးတၢ်ကိၢ်တၢ်ဂီၤမ့ၢ်ဘၣ်ပသံဧါဘီ, ယသးမံတမုာ်လီၤဒုန့ၣ် ယဟးတဲပသ့အီၤညီန့ၣ်, ယဟးတဲပသ့ညီ ယယံာ်ဖှဲးညီဘၣ်နီၤ, ယအဆံးဖိအိၣ်ဒ်န့ၣ်စၢမံၤဖိတခါဘၣ်နီၤ, ဘီန့ၣ်န့ၣ် ယကတိၤတၢ်တထီၣ်ဖျဲးအဃိသတးန့ၣ်န့ၣ် ဘျီယဟီၣ်ယဲန့ၣ် ယကွဲးပသံ ယသကိးတၢ်လံာ်လၢယတၢ်လဲၤခီဖျိပှၤ, တနံၤညါအံၤန့ၣ် ဒ်အံၤဒ်အံၤလီၤ ယလဲၤဘါတၢ်န့ၣ်န့ၣ် ပှၤတဲယၤဒ်အံၤဒ်အံၤလီၤ, ပှၤကွၢ်ယၤဒ်အံၤဒ်အံၤ စၢမံၤဘီ ယဟီၣ် ယတဲယဟီၣ် ယကွဲးယဟီၣ်ယဲ, အဘီဒုအဝဲသ့ၣ်တဖၣ်န့ၣ် ကဟ့ၣ်ဂံၢ်ဟ့ၣ်ဘါက့ၤပသံယၤဘၣ်နီၤ, ဘီဒုလၢမ့ၢ်က ပလဲၤမၤသကိးတၢ် သရၣ်ဖိတဂၤန့ၣ်န့ၣ်ဘၣ်နီၤ အဝဲဆဲးအဖိ တဲတဘျီဒီး ယတဖီၣ်ဧါ, ယသ့ၣ်ညါ ယကတိၤတထီၣ်ဖျဲးဘၣ် အဃိသတးယတဖီၣ်ပံး, ဘီဒု လၢခံတဘျီ လၢခံတဖီၣ်, လၢခံတဘျီဘီဒု တဲတၢ်ခါဘၣ်ဖီၣ်လၢ ဘီယအါနၢ်တစဲးစဲးဘၣ်နီၤ, ဘီဒုယဖီၣ်, ဘီဒုတၢ် သရၣ်မုၣ်ဘၣ်မလဲၣ်, မ့ၢ်မတၤတဲနၤတၢ်မလဲၣ် နစၢမံၤဘၣ်နီၤ, ဘီန့ၣ် ယတတဲ ယဟီၣ်လီၤ, ယဟီၣ်ဘီဂၤသ့ၣ်ညါဒၣ်, သ့ၣ်ညါဒၣ်ဘျီဒု, တၢ်တလိၣ်ဘၣ်ဘၣ်နီၤ, တၢ်လဲၤခီဖျိဝဲဒ်န့ၣ် ဒ်လဲၣ်ဒ်လဲၣ်ဂ့ၤ, နီၢ်နီၢ်ဝဲညီန့ၣ် ပှၤအပှၤအါဂၤဘၣ်နီၤ, ပဘၣ်ထံၣ်ဘၣ်ဒီးပှၤအါဂၤအဃိသတးန့ၣ်, တၢ်ဝဲဒ်စၢမံၤဒုန့ၣ် ပကလဲၤခီဖျိဘၣ်လီၤဘၣ်နီၤ, ဘီဟ့ၣ်ဂံၢ်ဟ့ၣ်ဘါက့ၤယၤလၢ ကစၢ်ခရံာ်အတၢ်အိၣ်မူဘၣ်နီၤ, ကစၢ်ခရံာ်န့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် အဝဲန့ၣ်န့ၣ်ဘၣ်နီၤ မ့ၢ်ဝဲဒၣ်ကစၢ်တဂၤတကးဒံးဘၣ်န့ၣ် အတၢ်တဘၣ်တိၢ်နီတစဲးဘၣ်န့ၣ်, နာ်က့လီၤန့ၣ်န့ၣ် ဟဲလီၤဝဲဒၣ်လၢပဂီၢ်, ဒီးတူၢ်ဘၣ်တၢ်နီၤ, ပမ့ၢ်ကွၢ်က့ၤန့ၣ်န့ၣ် ပကတဲလဲၣ် လၢသးတခီပၤဒုန့ၣ် အတၢ်တူၢ်ဘၣ်ဒုန့ၣ် မၤသးဖဲန့ၣ်ဒီး ပတထံၣ်ဘၣ်ကဲၣ်ဆိးဘၣ် ဘၣ်တပာ် လံာ်စီဆှံပူၤန့ၣ် ဒ်သိး တဘၣ်တၢ်ပာ်ဖျါအီၤကဲၣ်ဆိးဘၣ်ဘၣ်နီၤ, ပထံၣ်အါဒၣ်တက့ၢ်လၢ လၢနီၢ်ခိအတၢ်တူၢ်ဘၣ်ခီၣ်ဘၣ်လီၤ. နာ်က့လီၤန့ၣ် လၢနီၢ်သးတခီပၤန့ၣ်က့ အဝဲကတူၢ်ဘၣ်တၢ်ထဲလဲၣ်န့ၣ် ပတသ့ၣ်ညါဘၣ်ဘၣ်နီၤ. လၢအံၤအဖီခိၣ်န့ၣ်ဘၣ်နီၤ န့ၣ်န့ၣ် ဟံးန့ၢ်က့ၤသးဂံၢ်ဘါလီၤလၢအဝဲအိၣ်လီၤန့ၣ်, ဘီဖဲန့ၣ်ယဲနာ်က့လီၤန့ၣ် ယသးဂံၢ်ဘါထီၣ်က့ၤပသုဘၣ်နီၤ. မ့ၢ်န့ၣ် ယတၢ်လဲၤခီဖျိကါ တၢ်မနုၤ တမ့ၢ်မ့ၢ်တၢ်နီတမံၤန့ၣ်, ယမ့ၢ်က့ၤကွၢ်က့ၤ, ယမ့ၢ်က့ၤကွၢ်က့ၤလၢကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ်န့ၣ်န့ၣ် ပံတတံဖိလီၤ တမ့ၢ်တၢ်နီတမံၤလၢၤဘၣ်ဘၣ်နီၤ. ဘၣ်ဖဲန့ၣ်န့ၣ် မၤသးယသးဖိလၢခူၣ်လီၤတစဲး, ဒီးဖဲလၢယဟးယဟးယံာ်ဖှံယသကိးသ့ၣ်တဖၣ် ယဝဲၢ်မုၣ်သ့ၣ်တဖၣ် ပှၤလၢယသ့ၣ်ညါအီၤသ့ၣ်တဖၣ်အခါစ့ၢ်ကီးနီၤ, အဝဲသ့ၣ်တဖၣ်ခီဖျိလၢအတၢ်ဟ့ၣ်ဂံၢ်ဘါက့ၤယၤအဃိသတးန့ၣ်န့ၣ် ယဒိးန့ၢ်ဘၣ်က့ၤ တၢ်ဂံၢ်ဘါဝဲဒၣ်န့ၣ် ယသးပှဲၤခုၣ်လီၤတစဲး, ယသးပှဲၤမုာ်လီၤတစဲး, ဒီးလၢတၢ်ဝဲန့ၣ်အဖီခိၣ်ဘၣ်နီၤ, လၢတၢ်ဝဲန့ၣ်အဖီခိၣ်န့ၣ်န့ၣ် ယမၤလိန့ၢ်ဘၣ်တၢ်မနုၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဘၣ်နီၤ, တၢ်မၤလိလၢယမၤလိန့ၢ်ဝဲဒၣ် တၢတဘီန့ၣ်အီၤန့ၣ်ဘၣ်နီၤ, တၢ်ကတိၤဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်တၢ်လၢအရ့ဒိၣ်, ဒီးမ့ၢ်တၢ်လၢပကဘၣ်ဟ့ၣ်အီၤတကးဒံးဘၣ် မ့ၢ်တၢ်လၢပကဘၣ်အိၣ်ဒီးပှၤလၢပသးသမူအတၢ်လဲၤပူၤဘၣ်နီၤ, လၢမ့ၢ်က ယသးန့ၣ် တမုာ်ပသ့ၣ်, ဒီးလၢယသးအဂံၢ်စၢ်ဘၣ်နီၤ, ယသးဂံၢ်စၢ်ဘါစၢ်အဖီခိၣ်န့ၣ်န့ၣ် လၢအဒိန့ၣ်န့ၣ်ဘၣ်နီၤ, ယဟးယံာ်ဖှံပသ့ၣ်ညါ, ယဟးတဲဘၣ်ပှၤလၢယသးတၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ်န့ၣ် အဒိဝဲမ့ၢ်ဟဲက့ၤတဲပသ့ၣ်ယၤလၢ အံၤ နတၢ်လဲၤခီဖျိဘၣ်န့ၣ် တမ့ၢ်အနီတမံၤ, နတၢ်လဲၤခီဖျိခါန့ၣ်န့ၣ် ယၤန့ၣ် ယလဲၤခီဖျိပူၤဝံၤ တမ့ၢ်အနီတမံၤဘၣ်, နဟီၣ်ဟီၣ်ပသ့ၣ်နဘၣ်ယီၤတၢ်မနုၤ, နစၢ်မ့မ့ၢ် အဒိန့ၣ် ယမ့ၢ်နၢ်ဟူဘၣ်တၢ်ကတိၤလၢမၤသး အကဲထီၣ်ဝဲဒၣ် လၢ မ့ၢ်တဲလဲၣ် တၢ်စံၣ်ညီၣ်တကးဒံးဘၣ်န့ၣ်န့ၣ် မ့မ့ၢ်တၢ်ကတိၤလၢ judge ပှၤသ့ၣ်တဖၣ်ဒုန့ၣ် လၢယဂီၢ်ဒုန့ၣ် ယကသးတမုာ်အါဒီး ယသးကဆံးလီၤပသံအသးဘၣ်နီၤ. နာ်က့လီၤန့ၣ်န့ၣ် လၢပှၤလၢယဟးယံာ်ဖှံအီၤမၤသးမးန့ၣ်န့ၣ် တၢ်ကတိၤန့ၣ်စၢ်မ့ၢ်န့ၣ် တဘီမးတဟဲထီၣ်ဘၣ်, ထဲလီၤလၢတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်မၤဆူၣ်ထီၣ်က့ၤယသးလီၤဘၣ်နီၤ. အဃိသတးန့ၣ်န့ၣ် တၢ်ဝဲသ့ၣ်တဖၣ်န့ၣ် မၤမံမၤမုာ်က့ၤယသး ဒီးယသးအဂံၢ်စ့ၢ်ကီးဆူၣ်ထီၣ်က့ၤဘၣ်နီၤ. အဃိသတးန့ၣ်န့ၣ် ယသ့ၣ်ညါအါထီၣ်ဘၣ် ဒီးယမၤလိအါထီၣ်ဘၣ်စ့ၢ်ကီး လၢတၢ်အံၤအဖီခိၣ်န့ၣ် ယမၤလိ အါထီၣ်ဘၣ်စ့ၢ်ကီး တၢ်ကတိၤဟ့ၣ်ဂံၢ်ဟ့ၣ်ဘါန့ၣ် မ့ၢ်တၢ်လၢအရ့ဒိၣ်ဝဲတခါဒီးမ့ၢ်တၢ်လၢ ပကဘၣ်အိၣ်ဒီးပှၤတခါစ့ၢ်ကီးမ့ၢ်နီၤ. ဒီးလၢခံတခါန့ၣ်န့ၣ် ယမၤလိအါန့ၢ်ဘၣ် အါထီၣ်ဒီးတၢ်မနုၤလဲၣ်န့ၣ်န့ၣ် တၢ်သ့ၣ်နီၣ်လီၤထီၣ်သကိးပသးလၢတၢ်ထုကဖၣ်မ့ၢ်နီၤ. အဝဲအံၤန့ၣ်န့ၣ်မ့ၢ်နီၤ ဖဲလၢ တၢ်တဘီအံၤဒုန့ၣ်န့ၣ် ယသ့ၣ်နီၣ်တဘျီဃီန့ၣ်န့ၣ် ဖဲလၢ ယဟီၣ်ဟီၣ်လၢဒု ယဟးကတိၤတၢ်ဒီးပှၤဂၤဘီဒု ယကွဲးလံာ်အဆၢကတီၢ်မ့ၢ်နီၤ. ယကွဲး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 လံာ်အဆၢကတီၢ်ဘီန့ၣ် ယခိၣ်နူာ်ပူၤန့ၣ်န့ၣ် ဟဲဝဲနုာ်ဒဲကနၤ ဟဲဝဲနုာ်ဒဲကနၤ တၢ်မနုၤန့ၣ်န့ၣ် ယၤနာ်က့လီၤန့ၣ်န့ၣ် အခဲအံၤန့ၣ်န့ၣ် ယမ့ၢ်ပှၤဟဲမၤလိတၢ်မ့ၢ်နီၤ. ယမ့ၢ် ယဟဲမၤလိတၢ် ယလီၤ intern ဒီးဒုန့ၣ်န့ၣ် ဖဲအဆၢကတီၢ် ပကတဲလဲၣ် အဆၢကတီၢ်န့ၣ်မၤသးဒ်သိးသိးလီၤအသးမ့ၢ်နီၤ. အခဲအံၤအဆၢကတီၢ်စ့ၢ်ကီးန့ၣ်န့ၣ် ကၠိဖိသ့ၣ်တဖၣ်စ့ၢ်ကီးန့ၣ်န့ၣ် ဟးလီၤ intern လၢတၢ်အိၣ်ဖှိၣ်သ့ၣ်တဖၣ်အပူၤ လၢတၢ်မၢလီၤသ့ၣ်တဖၣ်လၢ အဝဲသ့ၣ်လဲၤဝဲဒၣ်အလီၢ်မ့ၢ်နီၤ. ဒီးအဝဲသ့ၣ်တဖၣ်အီၤ အံၤ န့ၣ်န့ၣ် တၢ်ကီတၢ်ခဲ တၢ်လဲၤခီဖျိမ့ၢ်ကအိၣ်ဒ်လဲၣ်, မ့ၢ်အဝဲသ့ၣ်တဖၣ်အီၤ အဆင်ကပြေအီၤဧါ, ကကွၢ်ဆၢၣ်မဲာ်ဘၣ်တၢ်မနုၤသ့ၣ်တဖၣ်လဲၣ်မ့ၢ်နီၤ. ကကွၢ်ဆၢၣ်မဲာ်ဘၣ်တၢ်မနုၤသ့ၣ်တဖၣ်လဲၣ်န့ၣ် လၢယခိၣ်နူာ်ပူၤဟဲဝဲနုာ်တဘျီဃီဘီ ဒီးပမၤစၢၤတၢ်မနုၤမးတသ့မးလဲၣ်, ဒီး ပဘၣ်သ့ၣ်နီၣ်သ့တခါန့ၣ် ထဲလီၤလၢပဘၣ်သ့ၣ်နီၣ်လီၤထီၣ်သကိးပသးလၢတၢ်ထုကဖၣ်လီၤမ့ၢ်နီၤ. ဒီးတကးဒံးဘၣ်န့ၣ် ယသ့ၣ်နီၣ်ထီၣ်စ့ၢ်ကီး ပှၤမၤသကိး တၢ်သးခုကစီၣ်တၢ်ဖံးတၢ်မၤမ့ၢ်နီၤ, ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်န့ၣ် တဘျီတခီၣ်န့ၣ်န့ၣ် အိၣ်ဝဲဒၣ်အါမးလၢတၢ်လီၢ်လၢပတသ့ၣ်ညါ, တကးဒံးဘၣ် တၢ်လဲၤခီဖျိကွၢ်ဆၢၣ်မဲာ်လၢအကီအခဲ ရၤန့ၢ်ပှၤလၢအလီၤပျံၤလီၤဖုး လၢကမၤလီၤစၢ်အဝဲသ့ၣ်တဖၣ်အသးတဟီၣ်စ့ၢ်ကီးကအိၣ်ဝဲဒၣ်အါမးမ့ၢ်နီၤ. လၢတၢ်အံၤအဖီခိၣ်န့ၣ်န့ၣ် တဘျီတခီၣ်န့ၣ် လၢတၢ်ကစီၣ်ဒုန့ၣ် ဘၣ်သ့ၣ်သ့ၣ် ပကနၢ်ဟူထွဲလီၤပခံကအိၣ်, တဘျီတခီၣ်ဒုန့ၣ်န့ၣ် ခီဖျိလၢပတၢ်အိၣ်ဘူးအိၣ်တံၢ်လီၤပသးအဃိသတးန့ၣ်ဒီး ပသ့ၣ်ညါထွဲလီၤပတၢ်ကီတၢ်ခဲန့ၣ်ကအိၣ်ဝဲဒၣ်မ့ၢ်နီၤ. လၢတၢ်အံၤအဖီခိၣ်အီၤဒုန့ၣ် ပမ့ၢ်ပမၤစၢၤလီၤပသးမ့ၢ်သ့ဒီးပမၤစၢၤလီၤပသး, နာ်က့လီၤန့ၣ်န့ၣ် တဘျီတခီၣ်တနီၤနီၤမ့ၢ်နီၤ, တနီၤနီၤလၢပတသ့ၣ်ညါအပူၤန့ၣ်န့ၣ် မ့ၢ်ကွၢ်ဆၢၣ်မဲာ်ဘၣ်ပသ့တၢ်ကီတၢ်ခဲဒ်လဲၣ်, လဲၤခီဖျိဘၣ်တၢ်ဒ်လဲၣ်န့ၣ် ပတသ့ၣ်ညါဘၣ်အဃိသတးန့ၣ်န့ၣ် ပမၤစၢၤလီၤပသးသ့အီၤန့ၣ်န့ၣ် ထဲတမံၤလီၤလၢတၢ်ထုကဖၣ်လီၤမ့ၢ်နီၤ. အဃိသတးန့ၣ်န့ၣ် လၢတၢ်သ့ၣ်နီၣ်ဝဲအံၤအဖီခိၣ်န့ၣ်န့ၣ် ဒုးသ့ၣ်ညါအါထီၣ်ယၤလၢ တဂၤဒီးတဂၤအဘၢၣ်စၢၤန့ၣ်န့ၣ် ပဘၣ်သ့ၣ်နီၣ်လီၤထီၣ်သကိးပသးလၢတၢ်ထုကဖၣ်မ့ၢ်နီၤ. တမ့ၢ်ထဲလၢ ပမၤတၢ်သးခုကစီၣ်ကဒဲကဒဲဘၣ်, တဂၤဒီးတဂၤ ပှၤလၢပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, လၢပခိၣ်ပဃၢၤပှၤလၢပအဲၣ်အီၤ လၢပထံပကီၢ်အဂီၢ်မ့ၢ်ဂ့ၤမ့ၢ်နီၤ, ပှၤကိးဒံးနီၢ်ဂၤဒဲးအဂီၢ်စ့ၢ်ကီးန့ၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်နီၣ်လီၤထီၣ်သကိးပသးလၢတၢ်ထုကဖၣ်ထီဘိတဘိယူၢ်ဃီန့ၣ်န့ၣ် မ့ၢ်ဝဲဒၣ်ယတၢ်လဲၤခီဖျိတခါအကျါန့ၣ်န့ၣ် တၢ်လၢယပလၢၢ်ဘၣ်, ဒီးယမၤလိန့ၢ်ဘၣ် တၢ်မၤလိမ့ၢ်နီၤ. ဒီးလၢခံတခါအီၤန့ၣ်န့ၣ် ယမၤလိန့ၢ်ဘၣ်အါထီၣ်တၢ်မနုၤလဲၣ် တၢ်သ့တူၢ်လိာ်ဝဲဒၣ်ပှၤဂၤတၢ်မ့ၢ်တၢ်မ့ၢ်နီၤ. လၢမ့ၢ်ကယတဲ လၢယနၢ်ဟူဘၣ် ဖဲလၢယနၢ်ဟူဘၣ်ဝဲဒၣ် မ့ၢ်ကအဖံတဂၤအဖိမုၣ်မ့ၢ်နီၤ, အဖံတဂၤအဖိမုၣ် အတၢ်စံးတၢ်ကတိၤဘီ အတၢ်ကွၢ်ဆၢကတီၢ်န့ၣ်န့ၣ် ယသးန့ၣ် လီၤ ယသးန့ၣ်တမုာ် ဘီယသးတဟီၣ်န့ၣ် လီၤစၢ်ပသံး တုၤဒၣ်လဲာ်န့ၣ် ယတၢ်ဆိကမိၣ်အကိးညါန့ၣ်န့ၣ် ဟဲထီၣ်လၢ ဟ့ ဘၣ်မနုၤအဃိသတးလဲၣ် ဘၣ်မနုၤအဃိသတးလဲၣ် ဘၣ်မနုၤအဃိသတးလဲၣ်မ့ၢ်နီၤ, ဘၣ်မနုၤအဃိသတးလၢအဝဲန့ၣ်ကတိၤပသံးယၤဒ်လဲၣ်, ဘၣ်မနုၤအဃိသတးန့ၣ် ကွၢ်ပသံးယၤဒ်လဲၣ်နီၤ, ဘၣ်မနုၤအဃိသတးလဲၣ်န့ၣ်န့ၣ် ယသ့ၣ်ညါဘၣ်လၢ ယပလၢၢ်ဘၣ်လၢအဝဲန့ၣ်မ့ၢ်ဝဲဒၣ်ပှၤကညီလီၤမ့ၢ်နီၤ, ပှၤကလုာ်ဒ်သိးသိးလိာ်သးလီၤမ့ၢ်နီၤ. တမံၤအံၤန့ၣ်န့ၣ် ယဆိကမိၣ်သးလၢအဝဲန့ၣ်မ့ၢ်ဝဲဒၣ် ပကလုာ်ဒ်သိးသိး ဒီးပှၤစူၢ်က့ၤနာ်က့ၤတၢ်ဖိမ့ၢ်နီၤ. နာ်က့လီၤန့ၣ် လီၢ်ခံမးန့ၣ် ယက့ၤသ့ၣ်ညါဘၣ်လၢ ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ပှၤတစူၢ်က့ၤနာ်က့ၤတၢ်ဖိမ့ၢ်နီၤ. ဒီးလၢဖဲန့ၣ်အဆၢကတီၢ်န့ၣ်န့ၣ် ဖဲလၢယနၢ်ဟူဘၣ် အဝဲအတၢ်စံးတၢ်ကတိၤ အတၢ်ကွၢ်သ့ၣ်တဖၣ်အီၤန့ၣ်န့ၣ် ယတၢ်ဆိကမိၣ်ဟဲဝဲနုာ်ပသ့လၢ ဘၣ်မနုၤသးလၢ အဝဲန့ၣ်န့ၣ် စံးကတိၤပသ့ဝဲထဲအံၤလဲၣ်, ဘၣ်မနုၤသးလၢကွၢ်ပသ့ဝဲထဲအံၤလဲၣ်မ့ၢ်နီၤ. ဒီး ပကတဲလၢပှၤစူၢ်က့ၤနာ်က့ၤတၢ်ဖိကဒဲကဒဲလီၤ, ဘၣ်မနုၤသးတူၢ်လိာ်ဝဲတကဲလဲၣ်, ဘၣ်မနုၤသး ငြင်းပယ်ပသ့အီၤယၤထဲအံၤလဲၣ်မ့ၢ်နီၤ. ဒီးယတူၢ်ဘၣ်ထဲအံၤန့ၣ်န့ၣ် ခီဖျိလၢယသးသမူအတၢ်လဲၤပူၤန့ၣ်န့ၣ် ဖဲန့ၣ်အခါ မငါနံၣ်ကဲၣ်ဆိး ပအိၣ်အနံၣ် 30 ဘျဲၣ်မ့ၢ်နီၤ, 30 ဘျဲၣ်ဆိုတော့ ယတဲလၢယသးသမူဒီးစိၤလၢအနံၣ် 30 အတီၢ်ပူၤန့ၣ် တၢ်ဒ်စါမျိုး ငြင်းပယ်မှုဒ်စါမျိုး မ့ၢ်နီၤ, ငြင်းပယ်မှုဒ်စါမျိုးန့ၣ် ယတလဲၤခီဖျိဘူးနီတဘျီဘၣ်မ့ၢ်နီၤ. ဒ်လဲၣ် အဂ့ၢ်ဒ်လဲၣ်န့ၣ်န့ၣ် ဖဲလၢပဒိၣ်ထီၣ်နီၤ, စးလၢယအိၣ်ဖျဲၣ်တစုမ့ၢ်နီၤ, စးလၢယအိၣ်ဖျဲၣ်တစုန့ၣ်န့ၣ် ယဒိၣ်ထီၣ်ဘၣ်လီၤလၢ ပတဲလဲၣ် ပကလုာ် ပှၤကညီကလုာ်ဒ်သိးသိး တကးဒံးဘၣ်န့ၣ် တၢ်စူၢ်တၢ်နာ်စ့ၢ်ကီးတမံၤဃီ, ဒီးဖဲလၢ ယဒိၣ်ထီၣ်ဝံၤယဖျိအတီၤ 10 ဝံၤတစုစ့ၢ်ကီးန့ၣ်န့ၣ် ယလဲၤထီၣ်ကၠိ, ယလဲၤထီၣ်ကၠိစ့ၢ်ကီးန့ၣ်န့ၣ် မ့ၢ်လၢပှၤကညီကၠိ, ဒီးတၢ်စံးတၢ်နါတမံၤဃီလီၤ. ဒီးတၢ်လၢ တၢ်ညံပဲာ်မူဒံးစၢ်မ့ၢ် ယတလဲၤခီဖျိပူၤနီတဘျီဘၣ်. ဒီးတုၤမ့ၢ်ဟဲက့ၤနုာ်လီၤတၢ်ဖံးတၢ်မၤ ပမၤတၢ်တစုလဲၣ်, ပဟဲက့ၤနုာ်လီၤလၢကၠိ, ဒီးကၠိန့ၣ်ပသ့ၣ်ညါလီၤ. ပှၤလၢဟဲမၤလိတၢ်ကျါန့ၣ်အိၣ်ထဲလီၤ, ပှၤလၢပာ်လီၤသးလၢကမၤတၢ်သးခုကစီၣ် တၢ်ဖံးတၢ်မၤသူၣ်စူၤသးဂဲၤလီၤမ့ၢ်နီၤ, ဒီးကညံပဲာ်နၤဒံးအဂီၢ်လဲၣ် မတၤတဂၤမၤတမၤဘၣ်. ဒီးဖဲလၢ ယဆဲးထီၣ်ကၠိစ့ၢ်ကီးလဲၣ်လဲၣ်, မ့ၢ်လီၤလၢ သူၣ်ဂ့ၢ်သးကျိၤတခီပၤအကၠိစိၤဒီးန့ၣ် တၢ်ဒ်ယါမ့ၢ်တၢ်လဲၤခီဖျိ ဒ်ယါမ့ၢ်န့ၣ်န့ၣ် ယတလဲၤခီဖျိဘၣ်. တကးဒံးဘၣ်န့ၣ် ယဲယၤန့ၣ်န့ၣ် လၢ ပကတဲလဲၣ် တၢ်ဘၣ်ထွဲဒီး ခိၣ်ဃၢၤလၢတၢ်အဂၤမ့ၢ်နီၤ, လၢ ပတ်ဝန်းကျင် အဂၤအီၤန့ၣ်န့ၣ် မၤသးစှၤတစဲးအဃိသတးန့ၣ် တၢ်ဒ်ယါမ့ၢ်န့ၣ် တလဲၤခီဖျိပူၤဘၣ်မ့ၢ်နီၤ. ဒီးအဃိသတးန့ၣ်မ့ၢ်နီၤ, လၢဘၣ်ဃးဒီး ပမၤတၢ်ဂ့ၤ, ပမၤတၢ်ဂ့ၤလၢပသး, လၢပဆၢလၢပှၤဂၤစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤ, ပအဲၣ်ဒိးဆၢဂ့ၤဆၢဝါပှၤဂၤအဖီခိၣ်န့ၣ်န့ၣ် ပှၤတတူၢ်လိာ်န့ၣ် လၢယဂီၢ်န့ၣ် ယတလဲၤခီဖျိပူၤနီတဂၤ နီတဘျီဘၣ်. အဃိသတးန့ၣ်န့ၣ် တၢ်လဲၤခီဖျိဖိတခါအံၤဒုန့ၣ်န့ၣ် ကဲထီၣ်ဝဲဒၣ်တၢ်အခးဒိၣ်မးလၢယဂီၢ်, တၢ်အကီခဲဒိၣ်မးလၢယဂီၢ်မ့ၢ်နီၤ. အဃိသတးန့ၣ်န့ၣ် ယဆိကမိၣ်ဒီးယတၢ်ဆိကမိၣ်န့ၣ် ဟဲနုာ်လီၤလၢ တၢ်သံကွၢ်န့ၣ်ဟဲနုာ်လီၤလၢ ဘၣ်မနုၤအဃိသတးလၢအဝဲန့ၣ် ညံပဲာ်ပသ့အီၤဝဲထဲအံၤလဲၣ်, ဘၣ်မနုၤအဃိသတးလၢ အတတူၢ်လိာ်ပသ့ဝဲ တၢ်လၢပမၤဂ့ၤတၢ်အဖီခိၣ်န့ၣ် ဘၣ်မနုၤအဃိသတးလၢတတူၢ်လိာ်ပသ့အီၤဝဲထဲအံၤလဲၣ်န့ၣ် ယတၢ်ဆိကမိၣ်ဟဲပၢၢ်ဒီးမ့ၢ်နီၤ. နာ်က့လီၤန့ၣ်န့ၣ် လီၢ်ခံဘီန့ၣ်န့ၣ် ယသံကွၢ်ဝဲဒၣ် ပသကိးမုၣ်တဂၤလၢပအိၣ် အဆၣ်ဒ်သိးသိးလိာ်သးမ့ၢ်နီၤ. ဒီးယသံကွၢ်အနီၢ်ဧၢ လၢနအိၣ်တၢ်လီၢ် ဘၣ်မနုၤန့ၣ် ယသ့ၣ်ညါအဝဲသ့ၣ်အိၣ်တၢ်လီၢ်မ့ၢ်နီၤ. ဒီးနနအိၣ်တၢ်လီၢ်န့ၣ်န့ၣ်လီၤ အိၣ်ထဲဝဲကညီလီၤဧါမ့ၢ်နီၤ. ဝဲဒၣ်အံၤ အိၣ်ထဲဝဲကညီလီၤ ဒီးအိၣ်ထဲဝဲခရံာ်ဖိလီၤမ့ၢ်နီၤ. တဲတမ့ၢ်ဘၣ်ဒီး ပှၤကညီလီၤ နာ်က့လီၤန့ၣ်န့ၣ်ဒီး ပှၤတစူၢ်က့ၤနာ်က့ၤတၢ် နာ်က့အိၣ်ပီမ့ၢ်နီၤ. အဝဲသ့ၣ်ကျါန့ၣ်န့ၣ် မၤသး အတၢ်စူၢ် လၢအတၢ်စူၢ်တၢ်နာ်အဖီခိၣ်န့ၣ် မၤသး ဂၢၢ်ကျၢၤပသ့မ့ၢ်နီၤ. အဝဲသ့ၣ်န့ၣ် ပမ့ၢ်တဲတခီပၤန့ၣ် မ့ၢ်ပှၤသ့ၣ်တဖၣ်လၢအခိၣ်ကိၤပသ့မ့ၢ်နီၤ. အိ ဘီဒု ယသ့ၣ်ညါထီၣ်ဘၣ်က့ၤဖဲန့ၣ်မး အိ ကမ့ၢ်တၢ်ဒ်န့ၣ်အဃိသတးန့ၣ် ကမ့ၢ်တၢ်ဒ်န့ၣ်အဃိသတးန့ၣ် အဝဲန့ၣ်န့ၣ် တအဲၣ်ဝဲဒၣ်နီတစဲးလၢပလဲၤဃ့ဘါထုကဖၣ်န့ၣ် မ့ၢ်ဒီးတဲပသ့ဝဲမ့ၢ်နီၤ. ဒီးလၢပလဲၤသၢဂၤအခါက တတဲအနီတမံၤနာ်က့ ယလဲၤတဂၤအခါက တဲယၤဒ်ယါမ့ၢ်မ့ၢ်နီၤ. နာ်က့လီၤန့ၣ်န့ၣ် ယက့ၤသ့ၣ်ညါဘၣ်က့ၤမ့ၢ်နီၤ. အိ ခီဖျိလၢအဝဲန့ၣ်န့ၣ်မ့ၢ်နီၤ ပာ်လုၢ်ပာ်ပှ့ၤဝဲဒၣ် အကစၢ်တၢ်စူၢ်တၢ်နာ် တကးဒံးဘၣ်န့ၣ်န့ၣ် ဆၢထၢၣ်ဂၢၢ်ကျၢၤလၢအကစၢ်ဒၣ်ဝဲအတၢ်စူၢ်တၢ်နာ်အဖီခိၣ်အဃိသတးန့ၣ်န့ၣ် ကတိၤတၢ်ဒ်အံၤ ဒီး မၤဝဲဒၣ်တၢ်ဒ်အံၤသ့ၣ်တဖၣ်လီၤမ့ၢ်နီၤ. အဃိသတးန့ၣ်န့ၣ် ယနၢ်ပၢၢ်ဘၣ်က့ၤ တကးဒံးဘၣ်န့ၣ် ယသ့ၣ်ညါအါထီၣ်ဘၣ်က့ၤ လၢပကဘၣ်ပာ်လုၢ်ပာ်ပှ့ၤ တကးဒံးဘၣ်န့ၣ် ပကဘၣ်သ့ၣ်ညါအါထီၣ်ပှၤညီ အတၢ်မ့ၢ်တၢ်သ့ၣ်တဖၣ်မ့ၢ်နီၤ. ဒီးပမ့ၢ်က့ၤကွၢ်က့ၤမ့ၢ်နီၤ, ယမ့ၢ်က့ၤကွၢ်က့ၤ ယတၢ်လဲၤခီဖျိခဲလၢာ်အဖီခိၣ်န့ၣ်မ့ၢ်နီၤ, ကစၢ်ယွၤန့ၣ်န့ၣ် အဲၣ်ယၤ, ဒီးအဲၣ်ဒိးဝဲဒၣ်လၢယသးမ့ၢ်နီၤ, လၢယသးအတၢ်ဆိကမိၣ် တကးဒံးဘၣ်လၢသူၣ်လၢသးအတၢ်လဲၤခီဖျိဝဲအံၤန့ၣ် ကဒိၣ်ထီၣ်အဂီၢ်အဃိသတးန့ၣ် ဒုးလဲၤခီဖျိယၤမ့ၢ်နီၤ. လၢသီသီခါန့ၣ်န့ၣ် လၢယသးမၤသး ယသးတမုာ်ဒံးအခါ ယသး ဝဲဒၣ်လဲာ် အနၢ်တစဲးဒံးအခါမ့ၢ်နီၤ, အနၢ်တစဲးဒံးအခါဘီန့ၣ်န့ၣ် ယတဲမ့ၢ်နီၤ, ကစၢ်ယွၤဧၢ, ယတဲနၤ, ယသးဟဲမၤလိတၢ်ဒီး ဟ့ၣ် နဟ့ၣ်ပသ့ယၤ တၢ်မၤလိတခါဒိၣ်ဒိၣ်မုၢ်မုၢ် ယကိးဘၣ်ညါကလူတူညါ, ယသးတမုာ်ပသ့ဖးဒိၣ်ညါ ယကိးဘၣ်ဖးကီညါမ့ၢ်နီၤ. နာ်က့လီၤန့ၣ်န့ၣ် ယတဆိကမိၣ်သးလၢ ယကဒိးန့ၢ်ဘၣ်တၢ်မၤလိဒိၣ်ဒိၣ်မုၢ်မုၢ်ဒံးဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် လၢလီၢ်ခံဘီဒုန့ၣ် ယက့ၤကွၢ်က့ၤတဆီဘၣ်တဆီဘီန့ၣ် အိ ယမၤလိန့ၢ်ဘၣ်တၢ်အါထီၣ်အဖီခိၣ်န့ၣ် ယစံးဘျုးဘၣ်ကစၢ်ယွၤ လၢဒုးလဲၤခီဖျိယၤ တၢ်လဲၤခီဖျိတခါအံၤ တၢ်လဲၤခီဖျိလၢအလုၢ်ဒိၣ်ပှ့ၤဒိၣ်မ့ၢ်နီၤ, လၢပှၤ ပတဲလဲၣ် ပမၤလိအီၤလၢလံာ်လၢလဲၢ်တသ့မ့ၢ်နီၤ. အဒိန့ၣ်န့ၣ် ပမ့ၢ်ကွၢ်လၢလံာ်လၢလဲၢ်ဒိန့ၣ် ဘၣ်သ့ၣ်သ့ၣ် ပကဖးဘၣ် တၢ်ဝဲအံၤန့ၣ် ဒ်ဒ်ဒ်လီၤ. လၢပတၢ်လဲၤခီဖျိဖီခိၣ်အံၤန့ၣ်န့ၣ် ပကခံစားဘၣ်ဒ်လီၤ. အံၤ ကအိၣ်လီၤလၢလံာ်လၢလဲၢ်ဒီး တထိးဘၣ်ပသ့ပသးထဲထဲန့ၣ်ဘၣ်မ့ၢ်နီၤ. နာ်က့လီၤန့ၣ်န့ၣ် လၢယကစၢ်ဒၣ်ဝဲယလဲၤခီဖျိဘၣ်အဖီခိၣ်န့ၣ်န့ၣ် လၢသူၣ်လၢသးစ့ၢ်ကီးန့ၣ် ယပလၢၢ်ယသ့ၣ်ညါထီၣ်ပသ့ လီၤတံၢ်လီၤဆဲး ယသ့ၣ်ညါဘၣ်ဖျိဖျိဖျါဖျါမ့ၢ်နီၤ. အဃိသတးန့ၣ်န့ၣ် ယစံးဘျုးဘၣ်ကစၢ်ယွၤ တကးဒံးဘၣ်န့ၣ်န့ၣ် ယနာ်လၢအဝဲတၢ်လဲၤခီဖျိတခါအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ပှ့ၤယၤတခါ ဒ် မ့ၢ်က ပသရၣ်မုၣ်ဖးထီၣ်ဝဲဒၣ် လၢယိၤဘး အဆၢဒိၣ် 12 အဆၢဖိ 10 မ့ၢ်နီၤ, အဝဲဒၣ်ပှံာ်ယၤ ဒ်သိးဒီး ယက ယ့ၣ်ကဲအါထီၣ်အသီတပတီၢ် ဒ်သိးယကသ့ၣ်ညါအါထီၣ်အတၢ်ဘျုးတၢ်ဆိၣ်ဂ့ၤတကးဒံးဘၣ်န့ၣ်န့ၣ် လၢ ခံစားချက် အဖီခိၣ်မ့ၢ်နီၤ, ခံစားချက် လၢတခါဘၣ်တခါအဖီခိၣ်န့ၣ် ယကသ့ၣ်ညါအါထီၣ် ယကယ့ၣ်ကဲအါထီၣ်အဂီၢ်န့ၣ် အဝဲ ဒုးထံၣ်ယၤ ဒုးသ့ၣ်ညါယၤလီၤန့ၣ်န့ၣ် ယပလၢၢ်ဘၣ်ဒီးယနာ်စ့ၢ်ကီးလၢ ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် လၢပတၢ်လဲၤခီဖျိတခါဘၣ်တခါအဖီခိၣ်စ့ၢ်ကီးန့ၣ်န့ၣ် တမ့ၢ်ဒ်သိးဒီး ကစၢ်ယွၤန့ၣ်န့ၣ် ဒ်သိးဒီးကမၤဟးဂီၤပှၤအဂီၢ်ဘၣ်မ့ၢ်နီၤ, မ့ၢ်ဒ်သိးဒီးကမၤ ဒုးဒိၣ်ထူၣ်ကိၢ်ပှဲၤဝဲအဂီၢ်န့ၣ်န့ၣ် ဒုးထံၣ်ဝဲတၢ်သ့ၣ်တဖၣ်အံၤ ဒုးပလၢၢ်ပှၤ တကးဒံးဘၣ်န့ၣ်န့ၣ် ဒုးကွၢ်ဆၢၣ်မဲာ်ပှၤလီၤန့ၣ်န့ၣ် မ့ၢ်ဝဲဒၣ်တၢ်အုၣ်သး ဒီးတကးဒံးဘၣ်န့ၣ်န့ၣ် တၢ်ဟ့ၣ်ဂံၢ်ဘါတၢ်ဆီၣ်ထွဲတစဲးဖိစ့ၢ်ကီးန့ၣ်လီၤ. တၢ်ဘျုး.